ဟါလၢအဂ့ၤ, ဟါလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်တဟါညါအံၤ ယဟံးန့ၢ်တၢ်ကစီၣ်လၢ ข่าวสดออนไลน์ တခါ, တၢ်ကစီၣ်တခါအံၤ ကဲဝဲဒၣ် ဂုၢ်ဖးဒိၣ်လဲၤဆီတလဲအီၤဒီး ဖံစး တၢ်ဂ့ၢ်တၢ်ကျိၤတခါအံၤ လၢအမဲရကၤကီၢ်နၤဧၢ, တၢ်ကစီၣ်တခါအံၤ ข่าวสดออนไลน์ ကိးလီၤဝဲအခိၣ်တီ တဲဝဲ ร้านอาหารในรัฐฟลอริดา ผุดดีลแปลก งูแลกพิซซ่า หวังลดปัญหาสัตว์ต่างถิ่นรุกราน တဲဝဲဒၣ်လၢတၢ်အီၣ်ကျးတဖျၢၣ်လၢ Florida အဝဲဒုးအိၣ်ထီၣ်ဝဲဒၣ် campaign တခါ တဲဝဲဒၣ်လၢဂုၢ်ဖးဒိၣ်လဲၤဆီတလဲအီၤဒီး ဖံစး အ campaign တဲဝဲဒၣ်လၢ အတၢ်တိာ်ပာ်န့ၣ်ဒီး လၢကမၤလီၤစှၤဝဲဒၣ်ဂုၢ်ဖးဒိၣ်လၢအအိၣ်ဝဲဒၣ်အါအါဂီၢ်ဂီၢ်လၢ Florida န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 27 7 2026 ဖဲမုၢ်ဃ့ၢ်လီၤ 4 နၣ်ရံၣ် 41 ပနံးန့ၣ်လီၤ. တၢ်လီၢ်တတီၤန့ၣ် ယနၢ်ဟူပှၤတဲဂုၢ်ဖးဒိၣ်ရၤမးနၤ ဒီးတဘိတဘိ တဲဝဲဒၣ်ဘၣ်ဘျီဘျီလၢအဒိၣ်ဒိၣ်ဒီး အကံလိလၢကယၤညါဒီး အိၣ်အိၣ် မ့ၢ်ကံလိလၢကယၤဒီး သီကူာ်ဃီနၤဒီး နဟူးန့ၢ်လၢၤဘၣ်ပှၤသးအုးတၢ်ခါန့ၣ်, ဘၣ်တဘၣ်မ့ၢ်အီၣ်ယူၢ်တံၢ်လီၤဘၣ်ကညီချုးဘျုးဂၤလံအသးတၢ်ခါန့ၣ်နီၤ. မ့ၢ်တၢ်တမံၤယသးဟ့ၣ်ဂုၢ်ဖးဒိၣ်မ့ၢ် မၤဘူၣ်ယၤတဂ့ၤ, ယကွၢ်တလီၤအဲၣ်တလီၤကွံနီတကဲးဘၣ်, တၢ်လၢအမံၤထီၣ်လၢဂုၢ်မ့ၢ်န့ၣ် အတဖိးလိာ်သးဒ်ယၤဘၣ်ဃး, ယပျံၤဒိၣ်ဒိၣ်နီၤ. တၢ်ကစီၣ်န့ၣ်ကွဲးဝဲဆူမဲာ်ညါ တဲဝဲဒၣ် ဖံစးအ ဆိုင် တဖျၢၣ်လၢအအိၣ်ဝဲဒၣ်လၢ Florida န့ၣ်ဒီး အဝဲဒၣ်အိးထီၣ်ဝဲဒၣ် အ campaign တခါ, တဲဝဲဒၣ်လၢပှၤလၢမ့ၢ်ဟဲစိာ်ဝဲဒၣ် ယိၤကိးဝဲဒၣ်လၢ งูหลามพม่า နီၤ ဂုၢ်ဖးဒိၣ်တဒူၣ်န့ၣ်လီၤ. မ့ၢ်ပှၤကညီကိးဝဲမံၤလီၤတံၢ်လီၤဆဲးကလဲၣ် တသ့ၣ်ညါဘၣ် ယကိးလၢဂုၢ်ဖးဒိၣ်လီၤ. တၢ်ပှၤဒူၣ်န့ၣ်ဒိၣ်မးနီၤ. တဲဝဲဒၣ်ပှၤလၢမ့ၢ်ဟဲစိာ်ဂုၢ်ဖးဒိၣ်န့ၣ် ဟဲလၢသးဆိုင်န့ၣ်ဒီး အဝဲဟဲဆီတလဲအီၤဒီး ဖံစး န့ၣ်ခီလီၤလီၤလီၤ. ဖံစးတခါမး ယိၤကိးဝဲဒၣ် หนึ่งถาด န့ၣ် တဲဝဲဒၣ်ကန့ၣ် တလိၣ်သူက့ဘၣ် ဟဲစိာ်ဂုၢ် နက့ၤစိာ်အီၣ်ဖံစးလီၤ တဲဝဲဒၣ် အဝဲမၤဝဲ campaign တခါအံၤ ပှၤတဲဝဲ ကဲထီၣ် တၢ်ထုးန့ၢ်ပှၤသူၣ်ပှၤသးလၢ online ပူၤရးမး တဲဝဲ, ဘၣ်မနုၤဃိသးလဲၣ်န့ၣ် တဲဝဲဒၣ်လၢ Evergreen န့ၣ် ဂုၢ်ဖးဒိၣ်သ့ၣ်တဖၣ်န့ၣ် အိၣ်ရးမး, အဃိသတးဒီးန့ၣ် အဝဲကအိၣ်ထီၣ်ဝဲဒၣ်အ campaign တခါအံၤ, ဒီးပှၤ ဆိုင် ကစၢ်န့ၣ် အမံၤဝဲဒၣ်လၢ Dustin Crum, အ ဆိုင် န့ၣ် ကိးဝဲဒၣ်လၢ Wild Man Pizza, Pasta and Python တဲဝဲဒၣ်, အိၣ်ဝဲဒၣ်လၢဝ့ၢ် Evergreen လၢ Florida, Evergreen City လၢ Florida န့ၣ်လီၤ. အဝဲတဲဝဲဒၣ်လၢဘၣ်ဒီးသးဆိုင်န့ၣ်ဒုး ကမ့ၢ်ဆိုင်တိခိၣ်ကတၢၢ်တဖျၢၣ်လီၤ. လၢအိးထီၣ်ဝဲဒၣ်တၢ်ခွဲးတၢ်ယာ်လၢနမ့ၢ်ဟဲစိာ်ဂုၢ်ဖးဒိၣ်န့ၣ် တလိၣ်သူက့ဘၣ်, နဟဲဘျီန့ၣ်ဒီး နက့ၤစိာ်အီၣ်ဖံစး ခီလီၤလီၤလၢသးဆိုင်န့ၣ်လီၤ. တဲဝဲဒၣ်ဒ်န့ၣ်, ဝံၤဘျီန့ၣ် အဝဲတဲဝဲဒၣ်ကကါအံၤနၤဧၢ, သးတၢ်ကူၣ်ထီၣ်ဖးလီၤတခါအံၤန့ၣ်ဒီး ဟဲသးခီဖျိလၢ Evergreen န့ၣ် ဂုၢ်ဖးဒိၣ်သ့ၣ်တဖၣ်န့ၣ် ပှၤဂုၤထီၣ်ပသီထီၣ်ရးမး, အဃိသတးဒီးန့ၣ်ဒီး အဝဲမ့ၢ်ဝဲဒၣ် အတဲဝဲဒၣ်ဂုၢ်ဖးဒိၣ်တဒူၣ်အံၤန့ၣ် တမ့ၢ်ဂုၢ်လၢ အအိၣ်ပာ်စၢၤဆိပာ်စၢၤလၢခံလၢပျၢၤတမ့ၢ်ဘၣ်. ပှၤဟဲပျၢ်လီၤဝဲဒၣ်တၢ်လီၤ တဲဝဲ, ယိၤကိးဝဲဒၣ်လၢ สัตว์ต่างถิ่น မး, ဟဲဂုၤထီၣ်ပသီထီၣ်ဖဲန့ၣ်ထံၣ်န့ၣ် မၤဟးဂူာ်မၤဟးဂီၤဝဲဒၣ် ယိၤကိးဝဲ ระบบนิเวศ အခီပညီတၢ်အိၣ်သးဖဲန့ၣ်န့ၣ် အခီပညီမ့ၢ် ဆၣ်ဖိကီၢ်ဖိတကလုာ်လၢ တအိၣ်ပာ်စၢၤဖဲန့ၣ်ထူလံၤဘၣ်, ခီဖျိလၢပှၤဟဲပျၢ်လီၤအဃိန့ၣ်ဒီး အဟးအီၣ်ကတူၢ်ဟးအီၣ်ကလီၤတၢ်, ဆၣ်ဖိကီၢ်ဖိအတၢ်ဟူးတၢ်ဃၢ် မ့ၢ်ယုၢ်ဧါ မ့ၢ်ပဒဲဧါ မ့ၢ်ထိးမံၤဧါ မ့ၢ်မတၤဒ်လဲၣ်န့ၣ် အယါဝဲဘျ့တဲဝဲဒၣ်, ဘၣ်ဘျီန့ၣ်ဒီး လၢဃုာ်ဒီးတၢ်ဖိတၢ်လံၤလၢပှၤလုၢ်ဝဲဒၣ်သ့ၣ်တဖၣ်န့ၣ် အဃိသတးဒီးန့ၣ်ဒီး ဒ်သိးဒီး အဝဲဂုၢ်သ့ၣ်တဖၣ်န့ၣ် ကလီၤစှၤအဂီၢ်န့ၣ်ဒီး ပှၤဆိုင်ကစၢ်တဂၤအံၤန့ၣ် အဝဲဒုးအိၣ်ထီၣ်ဝဲဒၣ် အ campaign တခါအံၤ ဒ်သိးဒီး အဝဲကထုးန့ၢ်ဝဲဒၣ် ပှၤလၢအိၣ်ဖဲန့ၣ်သ့ၣ်တဖၣ်န့ၣ်အသး ဝံၤဘျီန့ၣ်ဒီး ဂုၢ်သ့ၣ်တဖၣ်န့ၣ်ဒီး အနီၣ်ဂံၢ်ကလီၤစှၤဝဲဒၣ် မ့ၢ်တအါအါဂီၢ်ဂီၢ်ဘၣ် ဘၣ်ဆၣ်သနာ်က့ဒီး ကဘၣ်စၢၤထီၣ်တၢ်က့ၤ တဲဝဲဒၣ်ဒ်န့ၣ် ဝံၤဘျီန့ၣ်ဒီး Trump န့ၣ် အဝဲပာ်ဖျါထီၣ်ဝဲဒၣ်ကကါအံၤလၢအပူၤကွံာ်န့ၣ် အဝဲဒုးအိၣ်ထီၣ်ဝဲဒၣ်တဘျီလံ ကိးဝဲဒၣ် ယိၤကိးဝဲဒၣ် แรงบันดาลใจจากการ ဝံသးစူၤ တဲဝဲသးမၤထီၣ်သး အဝဲ campaign တခါအံၤန့ၣ် ဟဲသးခီဖျိလၢညါ အဝဲပှၤမၤဝဲဒၣ်တၢ်ပြၢတခါ ကိးဝဲဒၣ် Florida Python Challenge တခါ ဒီးဖဲန့ၣ်န့ၣ်ဒီး အဝဲတဲဝဲဒၣ်လၢဟ့ၣ်ဝဲဒၣ်တၢ်ခွဲးတၢ်ယာ်ပှၤလၢ အလိၤပဲာ်သံဒီးဃီၤဝဲဒၣ်ဂုၢ်ဖးဒိၣ်န့ၢ်အါကတၢၢ်န့ၣ် န့ၢ်ဘၣ်ဝဲဒၣ် dollar တကလး တဲဝဲဒၣ်. အဃိသတးဒီးန့ၣ် တၢ်ပှၢ်ဖဲန့ၣ်ခါန့ၣ် တဲဝဲဒၣ် ပှၤဝါတနါထီၣ်ဒီဒူၣ်ညါက့ၤ အဃိသတးဒီးသးဝဲဒၣ်သးမၤလၢသးကစၢ်ကျိာ်က့ၤ သးတမၤဒ်သးတမၤဒ်သိးလၢ challenge တခါန့ၣ်ဘၣ်. သးမၤလၢ campaign လၢမ့ၢ်ဟဲကၠီၤဂုၢ်က့ၤအီၣ်ဖံးစၢ် ကကန့ၣ်ခီ အဃိသတးဒီးန့ၣ်ဒီး တဲဝဲဒၣ်လၢ หลังจากนักล่าสามารถจับงูหลามขนาดใหญ่ ซึ่งบางตัวมีความยาวถึง 5 เมตร และหนักถึง 90 กิโล หลายคนอาจจะไม่รู้ว่าจะจัดการกับซากงูอย่างไร အဝဲတဲဝဲဒၣ်လၢပှၤတနီၤနီၤဟဲကၠီၤန့ၢ်သးဂုၢ်န့ၣ် ဃၢတုၤလၢအကံလိ 90 ညါ တဲဝဲပှၤတပရံနၤသၣ်ဘၣ်ပှၤတဂၤဧၢ, ဒီးတနီၤနီၤန့ၣ်ဒီး တဲဝဲဒၣ်ဂုၢ်သ့ၣ်တဖၣ်န့ၣ် ပှၤမၤသံဝဲဒၣ်ဝံၤလံဘျီန့ၣ်ဒီး မ့ၢ်ကဘၣ်မၤက့ၤကၢ်လီၤ, ကဘၣ်လဲၤတၢၢ်ကွံာ်ကၢ်လီၤ. အဃိသတးဒီးန့ၣ်ဒီး တၢ်ကိၢ်တၢ်ဂီၤတအိၣ်ဘၣ် တဲဝဲဒၣ်, ဟဲလၢသးအိၣ်အံၤ, ဟဲဟံးအီၣ်ဖံးစၢ်န့ၣ်ဝံၤလီၤ. အဝဲတဲဝဲဒၣ်ကကန့ၣ် ဝံၤဘျီန့ၣ် တဲဝဲဒၣ် คุณสามารถนำงูหลามมาแลกเป็นพิซซ่าได้ ครามกล่าว พร้อมอธิบายว่า เขารับเฉพาะงูที่ถูกกำจัดอย่างถูกต้อง และมีมนุษยธรรม အဝဲတဲဝဲဒၣ် သးတူၢ်လိာ်ထဲပှၤလၢ အမၤသံဂုၢ်လၢ အအိၣ်ဒီးတၢ်ဒိသူၣ်ဒိသးယဲနၤ တဲဝဲတမ့ၢ်လၢ မၤသံဂုၢ်အၢအၢသီသီဒီး ကကန့ၣ်သးတတူၢ်လိာ်ယဲဘၣ် မၤကးဝဲကန့ၣ်မ့ၢ်ဘၣ်မၤသံယဲလဲၣ်ပှၤတဂၤဧၢ ဝံၤဘျီန့ၣ်ဒီး တဲဝဲဒၣ်လၢဂုၢ်လၢ သးတူၢ်လိာ်သ့ၣ်တဖၣ်န့ၣ် သးကက့ၤသုးကျဲၤအီၤ လၢအကဲဘျုးကဲဖှိၣ်ကတၢၢ် အခီပညီန့ၣ် တဲဝဲဒၣ်လၢပှၤဟဲကၠီၤတၢ်ဒီး အီၣ်ဘၣ် သးဝဲသနာ်က့ဒီး သးအီၣ်ဘၣ်က့ၤ ကကန့ၣ်မး တမ့ၢ်အီၣ်ဂုၢ်ညၣ် တမ့ၢ်လၢ ကကန့ၣ်ဘၣ်နီၤ အိၣ်ဒီးအဝဲအ project ဒၣ်ဝဲက့ၤလီၤ. ဝံၤဘျီန့ၣ် အဝဲတဲဝဲဒၣ်ကကအံၤ นอกจากแนวคิดมาเชื่อมกับพิซซ่าแล้ว ครัมยังนำชิ้นส่วนของงูไปแปรรูปเป็นผลิตภัณฑ์ต่างๆ เช่น น้ำมันงู အဝဲဟံးန့ၢ်ဝဲဒၣ်ဂုၢ်သ့ၣ်တဖၣ်န့ၣ် တဲဝဲဒၣ်လၢ က့ၤဒုးကဲထီၣ်ဝဲဒၣ်တၢ်ပီးတၢ်လီ ဒ်အမ့ၢ်ဝဲဂုၢ်အသိသ့ၣ်တဖၣ် တဲဝဲဂုၢ်အသိန့ၣ် ပှၤနဖူနလိၤန့ၣ် နလိၤဘျ့ဂ့ၤမး တဲဝဲ နလိၤဘျ့နမ့ၢ် နဘၣ်ဂုၢ်ဖးဒိၣ်ဂုၢ်ဖးဒိၣ် ဟဲကၠူဝံလီၤနၤလၢမုၢ်နၤခီလၢအတဲဘၣ်ယၤတဂ့ၤ. ဝံၤဘျီန့ၣ်ဒီး တဲဝဲဒၣ်က့ၤတ့ဆါပၠၣ် ဆါပၠၣ်လၢထံသ့က့ၤ ဝံၤဘျီဂုၢ်ဖးဒိၣ်သ့ၣ်တဖၣ်အဃံန့ၣ် တဲဝဲဒၣ်လၢ ทำเครื่องประดับ က့ၤတ့ထီၣ်တၢ်ပီးတၢ်လီလၢ မ့ၢ်ပှၤကသူဝဲဒၣ်မ့ၢ်ကဲဃဲၤတိဧါ မ့ၢ်မတၤဒ်လဲၣ် တၢ်ပီးတၢ်လီလၢလိၤတခါခါ ကကန့ၣ်မး ဒုးကဲထီၣ်ဖဲအပသံအကကန့ၣ်တခါခါ တဲဝဲဒၣ်လၢ သးဒုးက့ၤကဲထီၣ် အဘျုးအဖှိၣ်ကကန့ၣ် ဝံၤဘျီန့ၣ်ဒီးဂုၢ်အဘ့ၣ်သနာ်က့ အဝဲက့ၤဒုးကဲထီၣ်ဝဲဒၣ်လၢအလုၢ်အပှ့ၤသ့စ့ၢ်ကီးဝဲဒၣ်န့ၣ်လီၤ. အတၢ်တခါအံၤ ယကနၣ်အလိၤညါနၤဧၢ, တၢ်လၢဂုၢ်န့ၣ်ဒုး မ့ၢ်တဲ ပှၤသ့ၣ်ညါဘၣ်နီၤ မ့ၢ်ပှၤအဲၣ်ပှၤကွံဝဲဒၣ်ဒုးကအိၣ်တနီၤ မ့မ့ၢ်ယဲဒၣ်ဒုးမၤဘူးယၤတဂ့ၤ, ယတအဲၣ်တကွံနီတစဲးဘၣ်ဃးလီၤ. မၤဘူးယၤတဂ့ၤ မ့မ့ၢ်ဂုၢ်န့ၣ်, အဃိသတးဒီးန့ၣ်ဒီး မ့မ့ၢ်လၢယတၢ်ထံၣ်ဒုး မၤကွံာ်ကၢ်ဃီ, လဲၤကွံာ်ခဲလၢာ်ကၢ်ဃီ, လဲၤတုၤလဲၤတီၤကွံာ်ဒၣ်ဝဲ တဘၣ်သးဟ့ၣ်အအိၣ်ကၢလိာ်ဘၣ်. ဝံၤဘျီန့ၣ်ဒီး တဲဝဲဒၣ် แม้ร้านพิซซ่าของครัมจะสร้างสีสันและเพิ่มความสนใจต่อปัญหางูหลามพม่า แต่การกำจัดสัตว์รุกรานชนิดนี้ ยังเป็นภารกิจที่ยากลำบาก หลังงูหลามพม่าแพร่กระจายในเอเวอร์เกลด ตั้งแต่ช่วงทศวรรษ 1970 အဝဲတဲဝဲဒၣ်လၢ ครัม အဆဲ မ့ၢ်အိးထီၣ်ဝဲဒၣ်အ campaign တခါအံၤ လၢကမၤလီၤစှၤကွံာ်ဝဲဒၣ် ဂုၢ်ဖးဒိၣ်သ့ၣ်တဖၣ်အံၤန့ၣ် ဒီးတဲဝဲဒၣ်လၢ မ့ၢ်တၢ်လၢအကီတခါက့ၤနၤ ဘၣ်မနုၤအဃိသတးလဲၣ် တဲဝဲ နဂုၢ်ဖးဒိၣ်သ့ၣ်တဖၣ်အံၤတၢ် ဘၣ်တၢ်လဲၤပျၢ်လီၤဝဲဂုၤထီၣ်ပသီထီၣ်ဝဲဒၣ်လၢ 1970 လံဒီး အိၣ်အိၣ် တၢ်ခါန့ၣ်ဒၣ် ပှၤကွၢ်ယတၢ်ကစီၣ်သ့ၣ်တဖၣ်တနီၤဘၣ်တအိၣ်ဖျဲၣ်ထီၣ်ဒံးဒီး တမီက့ၤမီကီးလံပှၤဒၣ် အိၣ်နံၣ် 50 ဘျဲၣ်လံအသိးနၤ အဃိသတးဒီးန့ၣ်ဒၣ် နပှၤတဒူၣ်န့ၣ် နလိၣ်တဲဝဲလဲၣ် ဒီးပှၤဒံၣ်လီၤတဘျီလၢအဖျၢၣ် 10,000 ဒီး ဝံၤဘျီန့ၣ်ဒီး တၢ်ကစီၣ်ကွဲးက့ၤဝဲဆူမဲာ်ညါတစဲး တဲဝဲဒၣ် ปัจจุบันผู้เชี่ยวชาญประเมินว่าอาจจะมีงูหลามมากถึง 300,000 ตัวทั่วฟลอริดา တဲဝဲဒၣ်ပှၤလၢအနၢ်ပၢၢ်ဘၣ်ဃးဒီးဂုၢ်အဂ့ၢ်သ့ၣ်တဖၣ်န့ၣ် တဲဝဲ တယာ်ဝဲဒၣ်မး ဂုၢ်ဖးဒိၣ်သ့ၣ်တဖၣ်အံၤန့ၣ် ကအိၣ်တုၤလၢအဘိ 300,000 ညါလၢ Florida အ state ပူၤန့ၣ် တဲဝဲဒၣ်လၢ โดยงูเพศเมียสามารถวางไข่ได้ตั้งแต่มากครั้งละถึง 70 ฟอง တဲဝဲဒၣ်အိၣ်အိၣ် ဂုၢ်ဖးဒိၣ်သ့ၣ်တဖၣ်အံၤ တဲဝဲဒၣ်လၢအမ့ၢ်ဒံၣ်လီၤတဘျီန့ၣ် လၢမ့ၢ်လၢမ့ၢ်ပှဲၤမ့ၢ်အကးကးဟုးန့ၣ် တုၤလၢအဖျၢၣ် 70 ညါ တဲဝဲဒၣ် တဘိန့ၣ် အိၣ်အိၣ်တဘိအဖျၢၣ် 70 ဘျီဒုးတၢ် နလိၣ်တဲဝဲလဲၣ် ဒီးတၢ်ဖိတၢ်လံၤလၢအအီၣ်ဂုၢ်န့ၣ် အအိၣ်ပှဲၤမၠိလဲၣ် လီၤဘၣ်အိၣ်အမၠိတအါဘၣ်ယၤဘၣ်နၤနီၤ ဝံၤဘျီန့ၣ်ဒီး တဲဝဲဒၣ် และอาจจะเติบโตยาวกว่า 6 เมตร จนกลายเป็นภัยคุกคามต่อสัตว์พื้นเมือง และระบบนิเวศอย่างต่อเนื่อง တဲဝဲဒၣ်လၢဂုၢ်သ့ၣ်တဖၣ်န့ၣ် ဒံၣ်လီၤတဘျီန့ၣ် အါကတၢၢ်န့ၣ် တုၤလၢအဖျၢၣ် 70 ဒီးထီကတၢၢ်န့ၣ် တုၤလၢ 6 မ့ၢ်ညါ ဒီး 6 မ့ၢ်ဒုးတၢ်ပှၤဖးထီညါအံၤနၤ အဃိသတးဒီးန့ၣ်ဒီး တဲဝဲဒၣ်ကဲထီၣ်တၢ်ကီတၢ်ခဲ လၢဆၣ်ဖိကီၢ်ဖိလၢအအိၣ်ပာ်စၢၤဖဲန့ၣ်သ့ၣ်တဖၣ်အဂီၢ်ဒိၣ်မးန့ၣ်လီၤ. တၢ်ကစီၣ်န့ၣ် ကွဲးဝဲတုၤဖဲန့ၣ်န့ၣ်လီၤ. ဒီး campaign တခါအံၤဒုး မ့မ့ၢ်ယဲဒၣ်ဒီးယထံၣ်ဃုာ်လီၤ. တၢ်ယဲယကွၢ်တမုာ်ဘၣ်ဃး တၢ်လၢဂုၢ်မၠိ ယၤဒီးယဆိကမိၣ်သး ပုၢ်ဖိဝဲၢ်ဖိလၢအိၣ်လၢ Florida သ့ၣ်တဖၣ်ဒုးဘၣ်တဘၣ် အဝဲကနၢ်ဟူစဲတဖျၢၣ်အံၤအမံၤဒၣ်ဃီ ဝါသနာမ့ၢ်အိၣ်ဒီး အဝဲနလဲၤကၠီၤပၠးန့ၢ်ကွၢ်အီၤ ဒ်သိးဒီးတၢ်ကစီၣ်ကွဲးဃာ်ဝဲအသိးန့ၣ်မ့ၢ် သုကအီၣ်ဘၣ်ဖံးစးက့ဧါ တၢ်လၢဒူၣ်အံၤ လဲၤဖီၣ်မူဒံးအီၤဘၣ်ကဘူၣ်အတၢ်တဘိတဘိတပျံၤဒီး ယလဲၤဖီၣ်တဘူၣ်ဘၣ်ယဲ လဲၤဟဲဃီၤဒ်အီၤဒၣ် နပှၤတရၢန့ၣ်ဒၣ် အဟးန့ၣ်ဒၣ် အပျံၤတဘိန့ၣ် ဟဲထီၣ်ဘျဲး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 လီၤ ကန့ၣ်ဘၣ်မးလဲၣ် အပှၤတၢ်လီၤသးဘၣ်အၢဒၣ်အဂ့ၤအဝါတစဲးဒိၣ်ဘၣ်တၢ်လၢဂုၢ်တမံၤ လီၤအဲၣ်လီၤကွံတကွဲးဒိၣ်ဘၣ် မ့ၢ်လၢယတၢ်ထံၣ်န့ၣ် လါအၢသံ လီၤသးဘၣ်အၢပၠး OK ထဲအံၤလီၤ တၢ်ဘျုး.